လၢအဂ့ၤ တၢ်လၢအဂ့ၤ ဒီပုၢ်ဒီဝဲၢ်သမူသကိးသ့ၣ်တဖၣ်နီၤ, တနၤညါအံၤ အဝဲဒၣ်ထံၣ်လိာ်သးဒီးဒံခွါသရၣ်ဖိလါနီၤ, အဝဲအနီၢ်ကီၢ်န့ၣ်ဒုး ယဆိကမိၣ်သးလၢယမ့ၢ်တသံကွၢ်ဘၣ်ဒုးဘၣ်ဒီး ပတထံၣ်လိာ်သးက့ၤဘၣ်တၢ်တနၤညါအံၤနီၤ, အဝဲဒၣ်ခီဖျိယသံကွၢ်အဃိသတးဒီး ဘၣ်လၢအဝဲဟဲအိၣ်ဘူးဒီးတၢ်လီၢ်လၢယအိၣ် အဃိသတးဒီးန့ၣ်ဒီး ဘၣ်တီၤစ့ၢ်ကီးဒီး ပှၤဆှၢအီၤတၢ်မၤစၢၤအိၣ်ဒီးလံာ်ဒၢခံဖျၢၣ်နီၤ, စ့န့ၣ်လၢဘဲခီၣ်ပူၤလၢကလွဲန့ၢ်ဆိပှၤကညီန့ၣ် တအိၣ်လၢၤဘၣ်တဲညီလိၤလိၤနီၤ, အိၣ်စ့လၢတၢ်တသ့ၣ်တဖၣ်အံၤလီၤ. ဒ်သိးဒီးယတဲပၠးဒီပုၢ်ဒီဝဲၢ်သ့ၣ်တဖၣ်လၢအပူၤကွံာ်န့ၣ် နလွဲစ့တဝီညါအါန့ၢ် မ့ၢ်အါန့ၢ်တဝီ 5000 န့ၣ် နဘၣ်မၤဖျါထီၣ်နမဲာ်သၣ်မနုၤမတၤအကီအခဲအက့ၢ်အကွဲၢ်ရးမးနီၤ, တနီၤနီၤန့ၣ် တဲဝဲဒၣ်မၤ 5000 မ့ၢ်ဒၣ်သးကမၤ 4000 ဖးလီၤ, တနံၤမ့ၢ်အါန့ၢ်ခံကလီနာ်က့ နစံၣ်တပူၤဘၣ်နီၤ, အဃိသတးဒီး အဝဲအံၤမ့ၢ်ဝဲဒၣ် bank သ့ၣ်တဖၣ်မၤကီမၤခဲထီၣ်ဝဲဒၣ်တၢ်နီၤ, အဃိသတးဒီးတနံၤညါပထံၣ်လိာ်သးန့ၣ်ဒီးရ့လီၤနီၤ, ယဆိကမိၣ်သးလၢ လံာ်ဒၢသ့ၣ်တဖၣ်န့ၣ် လဲၤလၢအဝဲဒၣ်သုးက့ 5 လၢန့ၣ်ပၤန့ၣ်လီၤနီၤ, ပကလဲၤဆိလၢတိခိၣ်တဖျၢၣ်, တိခိၣ်တဖျၢၣ်န့ၣ် ပှၤလၢအမၤစၢၤတၢ်န့ၣ် ဟိစဲနၤ ပိာ်မုၣ်ကရၢ, ဝံၤဘျီန့ၣ်ဒီး အဝဲတဒူၣ်န့ၣ် ကိးဝဲဒၣ်လၢကၠီက့ဒီးအသကိးတဲဝဲဒၣ်နီၤ, ပှၤသ့ၣ်တဖၣ်န့ၣ်အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤနီၤ, မၤစၢၤဝဲဒၣ်သိၣ်ဒူလၢထီၣ်မဲခါထၣ် လၢအဘၣ်ဒိသ့ၣ်တဖၣ်တၢ်အီၣ်ပှ့ၤန့ၣ် 10000 ဘးနီၤ, တၢ်တခါအံၤဆိကမိၣ်သးလၢယကလွဲနုာ်လၢသရၣ်ဖိလါအ bank ပူၤဘၣ်ဆၣ်နာ်က့ ယထံၣ်လၢကကၢ်ကၢ်ဘျီဒီး ကိညါနီၤ, ဘီလၢဘၣ်လွဲနုာ်နီၤ, ကဲခံဖျၢၣ်တဖျၢၣ်, တၢ်တဖျၢၣ်အံၤန့ၣ်နီၤ ကိၢ်ကိၢ်လၢၤလၢၤလီၤ, ဖဲမုၢ်ဃ့ၢ်လီၤအံၤလီၤ. ပှၤလၢအမၤစၢၤတၢ်န့ၣ် Albert Lea ကီၢ်သူလ့ၤ ပှၤမၤသကိးတၢ်နီၤ, အိၣ်ဝဲဒၣ်တၢ်လီၢ်လၢ Albert Lea, Minnesota ကီၢ်အမဲရကၤနီၤ, ပှၤတီခိၣ်ရိၣ်မဲခီန့ၣ်ဒီး ဟဲမူၤအံၤ ဒီးအသကိးခံဂၤသၢဂၤနီၤ, ဝံၤဘျီန့ၣ် စ့တခါအံၤန့ၣ် တဲဝဲဒၣ် မၤစၢၤသိၣ်ဒူထီၣ်မဲခါထၣ် လၢကပှ့ၤအီၣ်ကျီၢ် မ့တမ့ၢ်ပှ့ၤအီၣ်ထိးနီၤ တခါခါနီၤ, ဒီးဖိခွါတဲသကိးတၢ်နၤ နတဲထိးလၢသုးက့ 5 ဒုး တၢ်ဆါလီၤထံၣ်နၤဃုမ့ၢ်ဘူၣ်တဘၣ်လၢၤဘၣ်ဃီနီၤ, အဃိသတးဒီး ထိးန့ၣ် ကဲထီၣ်က့ၤဝဲဒၣ် ပကတဲဒံးဘၣ် တၢ်ဖိတၢ်လံၤလၢဟးဃုကီနီၤ, မ့မ့ၢ်လၢကျီၢ်ဒီး ယကနၣ်ကလိညါတစဲးဖိနီၤ, မၤစၢၤဝဲဒၣ်ခဲလၢာ်န့ၣ် 32000 နီၤ, 320,000 ဘးန့ၣ်လီၤ. အဃိသတးဒီးန့ၣ်ဒီး ပစံးဘျုးက့ၤ အဝဲဒၣ် ဟိစဲနၤ ပိာ်မုၣ်ကရၢနီၤ ဒီးကၠီက့ဒီးသကိးသ့ၣ်တဖၣ် ဝံၤဘျီစံးဘျုးစ့ၢ်ကီး Albert Lea ကီၢ်သူလ့ၤ ပှၤမၤသကိးတၢ်နီၤ, ပှၤတီခိၣ်ရိၣ်မဲန့ၣ် ဟဲမူၤအံၤ ဒီးအသကိးခံဂၤသၢဂၤ လၢသုတၢ်မၤစၢၤသ့ၣ်တဖၣ်တဘျီညါအံၤဒိၣ်မးန့ၣ်လီၤ. လံာ်ဒၢခံဖျၢၣ်အံၤ ပကအးလီၤက့ၤလၢအဝဲဒၣ်သရၣ်ဖိလါအစုပူၤနီၤ, ဒ်သိးဒီးပှၤလၢအမၤစၢၤတၢ်သ့ၣ်တဖၣ်န့ၣ်ဒီး ထံၣ်ဘၣ်က့ၤဝဲဒၣ်နီၤ, သုကျိၣ်သုစ့ဟဲတုၤဝဲဒၣ်ဒ်န့ၣ်လီၤ. ကဲ တၢ်လၢ အဝဲဒၣ်ခၢၣ်စးကတိၤနီၣ်တၢ်တစဲးဖိနီၤ. မ့ၢ် တဟါညါအံၤဒီး လၢတၢ်ပာ်သူၣ်ပာ်သးဖိဒီး ပန့ၢ်ထံၣ်လီၤလီၤပသးဒီး ပကၠီသရၣ်ဒဲနီၤ, ဒီးယဲန့ၣ် ယမ့ၢ်ဟးန့ၣ် ယတပာ်တဲမုၢ်နံၤမုၢ်သီ ဘၣ်မနုၤလဲၣ်, အန့ၣ် ယဝံဒီးတၢ်ယလွဲလီၤ, ယလဲၤလၢသုးက့ 5 မၤကၢၤန့ၣ် ပှၤကိးက့ၤယၤလၢလီၢ်ခံ ပှၤဆိကမိၣ်လၢ မ့ၢ်ပှၤခးသံယၤဝဲတနီၤနီၤ, ယလဲၤက့ၤဒ်လီၤက့ၤဒီး တဟါညါဒီးမ့ၢ် တၢ်ကတဲာ်ကတီၤတခါလၢ ပန့ၢ်ဆဲးကျိးလီၤဘၣ်ပသး ဒီးပစံးဘျုးဘၣ်စ့ၢ်ကီး ပဒီပုၢ်ဝဲၢ်လၢသူၣ်က့သးဝါသ့ၣ်တဖၣ်လၢဆှၢလီၤဝဲဒၣ်တၢ်တိစၢၤမၤစၢၤ, ဒီး ပကက့ၤမၤဒ် သုတၢ်နဲၣ်လီၤပှၤအသိး, ဒီးပကက့ၤဟ့ၣ်ဝဲဒၣ် သိၣ်ဒူလၢအဘၣ်ဒိဘၣ်ထံးဒီး ခဲအံၤန့ၣ် သိၣ်ဒူလၢအဘၣ်ဒိဘၣ်ထံးန့ၣ် အိၣ်လီၤဒီး ယၤဖဲန့ၣ်တပူၤဃီလီၤနီၤ, ပှၤဒီးမ့မ့ၢ်လၢ ပှၤထီၣ်မဲာ်ခါတၢ်က အန့ၣ်ကျီၢ်ပှ့ၤ မ့တမ့ၢ်ထီၣ်ပှ့ၤခါန့ၣ်ဒီး ယတၢ်ဆၢကတီၢ်မ့ၢ်ချုးတခီခီဒီး ယကလဲၤလီၤပှ့ၤန့ၣ် အဝဲသ့ၣ်ကျီၢ်တဒုလီၤ. ဘၣ်မနုၤလဲၣ် မ့မ့ၢ်လၢထီၣ်ဒီး ခဲအံၤဒီး ပှၤဟးဃုပှ့ၤဘုမး ပတထံၣ်ဘၣ် ဘၣ်မနုၤလဲၣ် တၢ်ဆူးတၢ်ဆါဟဲလီၤ. ခဲန့ၣ် ပအိၣ်လၢသုးက့ 5 ပအိၣ်လၢသုးက့ 5 တကပၤန့ၣ် ဆီဒီးထီၣ်န့ၣ်န့ၣ် ခဲအံၤ ကကွဲန့ၣ်ကလါမးဃုဘၣ်ဘၣ်နီၤ, တၢ်ဆူးတၢ်ဆါလီၤအဃိန့ၣ်န့ၣ်နီၤ ပကမၤလၢကျီၢ် ဒီး ပကလဲၤအီၣ်သကိးဒီးပှၤသုးဖိ ဒီးပကဒိးန့ၢ်သ့ဒီးတၢ်ဂီၤတၢ်ဖီလာ်လီၤတံၢ်လီၤဆဲး, ဒီးပကပာ်ဖျါထီၣ်က့ၤဝဲဒၣ်န့ၣ်လီၤ. မ့ၢ်တၢ်ဘျုး အဝဲန့ၣ်မ့ၢ်ဝဲဒၣ် ဒံခွါသရၣ်ဖိလါ လၢခၢၣ်စးတၢ်တူၢ်လိာ်က့ၤ အဝဲဒၣ်တၢ်ကတိၤပာ်ဖျါထီၣ်က့ၤဝဲဒၣ်န့ၣ်လီၤ. တၢ်ဂီၤမူတဖုညါဒီး ဆိကမိၣ်လၢပကမၤကတၢၢ်ညီတထဲလီၤနီၤ. တၢ်ဘျုး မ့ၢ်တၢ်ဘျုး.